တထံၣ်တနံၣ်, 21 နံၣ်, အီၤတုၤလၢ 21 နံၣ်န့ၣ် တူၢ်ဘၣ်ဒ်အီၤ တုၤလၢမ့ၢ်အီလၢခံဒ်အီၤန့ၣ်ဒီး တၢ်ဆိကမိၣ်ဆိကမးသ့ၣ်တဘၣ်လီၢ်ဘၣ်စးလၢၤဘၣ်န့ၣ်, ဆိကမိၣ်တၢ်အိၣ်မူဒီး ဆိကမိၣ်လၢတၢ်သံတၢ်ပှၢ်လဲၣ်လဲၣ်ဒီး ဆိကမိၣ်တၢ်အိၣ်မူမ့ၢ်ဘၣ်စၢၢ်လီၤကီ ယအီတၢ်မူၤတၢ်ဘှီး ယကတဲဒ်လဲၣ် ယကသးကလဲၤလၢတဖျၢၣ်တဖျၢၣ်လီၤဒ်သိး ယဘိၣ်ကသံဘိၣ်ကသံ ဘၣ်ဆၣ်ယသးသမူဒီးအိၣ်လၢကစၢ်စုပူၤမး, စးဒီးအဝဲအဲၣ်အဖိလီၤမး ဘၣ်မနုၤဃိလဲၣ်, အဝဲန့ၣ် ဟဲဒိးသံသးလၢပဂီၢ်န့ၣ် ဝံၤလၢာ်လံမး, အဃိန့ၣ် ဒ်သိးပအိၣ်မူဆၢကတီၢ်န့ၣ် ခီဖျိလၢကစၢ်တၢ်ဆိၣ်ဂ့ၤလီၤ. အဃိန့ၣ် ယတၢ်အိၣ်မူန့ၣ် ယကသံတပူၤဘျီညါ ယကသံတပူၤဘျီညါ ယအိၣ်မူဝဲအမဲရကၤကီၢ်န့ၣ်, ယဒိၣ်ထီၣ် ယဒိၣ်ထီၣ်ဖဲယထီၣ်ကၠိ ထီၣ်ကၠိထီၣ်လီၤ ထီၣ်ကံၣ်ထီၣ်ကံၣ်လီၤ ထီၣ်ကၠိလၢတုၤတုၤ ဒီနံၣ်န့ၣ် တအိၣ်ဘျီဘၣ်, ထီၣ်ကံၣ်ထီၣ်ကံၣ်လီၤ. အဃိန့ၣ် ကတဲဒ်လဲၣ်, ခီဖျိလၢကစၢ်ဃီဒီး တၢ်ပညီတၢ်တိာ်ပာ်လၢယဂီၢ်မး လၢပူၤယဆိကမိၣ်န့ၣ် ကကဲသုးယဲ, ကကဲအမဲရကၤသုးတဘျီဘျီ, ကတဲယဒ်လဲၣ်, တဘျီတခီၣ်ဒီး ကကဲပှၤထိးဘီကစၢ်ဖိဧါ, ဒ်သိး ကမၤဒိၣ်ထီၣ်ပှၤကညီဖိလၢ တၢ်အဲၣ်လိာ်ကွဲသ့ၣ်တဖၣ်မး, တၢ်မုၢ်လၢ်တၢ်တိာ်ပာ်န့ၣ် ခီခီဒီး မ့ၢ်အိၣ်လၢကစၢ်စု မ့ၢ်လၢ တမ့ၢ်ဘၣ်ကစၢ်သးဘၣ်တၢ်န့ၣ်ဒီး ကစၢ်အီၤဒီးထံၣ်လၢအဖိခွါဒီး မုၢ်တနံၤအီၤဒီး ကမ့ၢ်ပှၤလၢမၤအတၢ်ဖံးတၢ်မၤလီၤမး, အဃိန့ၣ် ဖဲတၢ်ပညိၣ်တၢ်တိာ်ပာ်န့ၣ် တကဲနီတမံၤဘၣ်အဃိန့ၣ် ယထိဒီး ယထိဘီစၢ်ဒီး ယထိဒီး ထိထိထိဒီး စိယလီၤ ထိနၢၤစိ ယန့ၣ်ဘၣ်, ခီဖျိလၢအီတၢ်မူၤတၢ်ဘှီးမး, အီတၢ်မူၤတၢ်ဘှီးန့ၣ် တၢ်ဖံးတၢ်မၤန့ၣ် ကဲထီၣ်လိၣ်ထီၣ်သ့နီတမံၤ, ဘၣ်ဒီးအိၣ်လၢသုးကျါန့ၣ် ထီၣ်ကၠိဘၣ်အိၣ်လၢ